ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲ လါယူၤထီၣ် 19 သီ 2023, ဒီးပကမၤလိသကိးလံာ်ကလီးစဲလီၤ. လံာ်ကလီးစဲ ဆၢဒိၣ် 1 ဆၢဖိ 1 ပတုၤလၢ 29 လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပမၤလိသကိးလံာ်ဝံဃ့းစက့လးဝံၤအလီၢ်ခံဒီး ဖဲက့ၤဆူလံာ်စီဆှံသီတကရုၢ် လံာ်ကလီးစဲ ဆၢဒိၣ် 1 လီၤ. လၢတၢ်ဝဲကစၢ်ယွၤကအိၣ်ဒီးပှၤဆိၣ်ဂ့ၤက့ၤပှၤ, ပကနၢ်ပၢၢ်နၢ်ဘှါ တၢ်အၢၣ်လီၤအီလီၤအသီ, တၢ်အၢၣ်လီၤအီလီၤအလီၢ်လံၤ ဒီးပကအိၣ်မူ တၢ်အိၣ်မူဒ်ကစၢ်ယွၤတၢ်ဘၣ်အသးအသိးကသ့ဒၣ်ဝဲ, ဒီးဆိၣ်ဂ့ၤက့ၤပဝဲတဂၤဘၣ်တဂၤ, ထံလီၢ်ကီၢ်ပူၤထံဂုၤကီၢ်ဂၤ ကစၢ်ကွၢ်က့ၤပှၤ, ဒီးဆိၣ်ဂ့ၤက့ၤဒူသဝီတၢ်အိၣ်ဖှိၣ်, လဲၤက့ၤဖံးမၤအိၣ်ဆိးအီၤ တမံၤလၢ်လၢ် ကစၢ်ဆှၢဆိၣ်ဂ့ၤက့ၤပှၤ, ဒီးပဃ့တၢ်နာ်ခဲလၢာ်ခရံာ်စၢ်မံၤအဃိလီၤ ပၢ်ယွၤဧၢ, အၤမ့ၣ်. အဆိကတၢၢ်ဒ်ဒီး ပကတိၤသကိးလံာ်ကလီးစဲအတၢ်ကတိၤလၢညါန့ၣ်လီၤ. အဝဲ Life Application Bible န့ၣ် စံးဝဲဒၣ်လၢ Colossians is a book of connection လီၤ. လံာ်ကလီးစဲန့ၣ်န့ၣ် မ့ၢ်လံာ်တဘ့ၣ်လၢဘၣ်ဃးဒီးတၢ်ဒုးဘၣ်ထွဲက့ၤတၢ် လၢဟီၣ်ခိၣ်အခီၣ်ထံး ယွၤဒီးပကစၢ်သးဘိယ့ၣ်ၡူးခရံာ်သးစီဆှံ မ့ၢ်တၢ်တမံၤဃီ, ကစၢ်ယွၤတ့လီၤဟီၣ်ခိၣ်လၢပကစၢ်သးဘိယ့ၣ်ၡူးခရံာ် ဒီးအဝဲတဲဒၣ်လၢ it is a book of connection လီၤ. John C. Maxwell န့ၣ်န့ၣ် အဝဲ Christ is the center of all complete leadership လီၤ. ခီပညီန့ၣ် ကစၢ်ယ့ၣ်ၡူးခရံာ်န့ၣ်မ့ၢ်တၢ်အခၢၣ်သးလၢတၢ်ကဲခိၣ်ကဲနၢ်ခဲလၢာ်ခဲဆ့, လၢတၢ်တ့လီၤပာ်လီၤတၢ်မ့ၢ်ဂ့ၤ, လၢတၢ်အုၣ်က့ၤခီၣ်က့ၤတၢ်အဂီၢ်မ့ၢ်ဂ့ၤ, လၢတၢ်မၤက့ၤတၢ်အသီ, အခီပညီဒူသဝီတၢ်အိၣ်ဖှိၣ် အဝဲန့ၣ် ကစၢ်ယ့ၣ်ၡူးခရံာ်န့ၣ်မ့ၢ်တၢ်အခိၣ်လၢတၢ်ခဲလၢာ်အဖီခိၣ်လီၤ. J. Vernon McGee န့ၣ် အဝဲဒၣ်တဲဒၣ်လၢလံာ်ကလီးစဲန့ၣ် ပာ်ဖျါထီၣ်ဝဲဒၣ် Christ the fullness of God လီၤ. ကစၢ်ယ့ၣ်ၡူးခရံာ်န့ၣ် မ့ၢ်ယွၤအတၢ်လၢတၢ်ပှဲၤ, the fullness of God န့ၣ်န့ၣ် အိၣ်ဝဲဒၣ်လၢ ကစၢ်ယ့ၣ်ၡူး before creation pour out in believers အဝဲယွၤအတၢ်လၢတၢ်ပှဲၤစဲန့ၣ် ဘၣ်တၢ်လူလီၤလၢပှၤလၢအစူၢ်က့ၤနာ်က့ၤတၢ်အပူၤ, ဒီး the uniqueness and sufficiencies of Christ လီၤ. အဝဲန့ၣ်ကစၢ်ယ့ၣ်ၡူးခရံာ်မ့ၢ်တၢ်လီၤဆီဒီးတၢ်လၢတၢ်ပှဲၤ အိၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အပူၤလီၤ. NIV အီၤန့ၣ် အဝဲတဲဒၣ်လၢ လံာ်စီဆှံတဘ့ၣ်အတၢ်ဂ့ၢ်မိၢ်ပှၢ်န့ၣ် မ့ၢ်ဝဲဒၣ် the refutation against the heresy အခီပညီန့ၣ်န့ၣ် မ့ၢ်တၢ်ထီဒါက့ၤတၢ်စူၢ်ကမၣ်နာ်ကမၣ်လီၤ. Ceremonialism ပှၤလၢအဲၣ်ဒိးအိၣ်မူလၢလုၢ်လၢ်ထူသနူအဂီၢ်, အဝဲအံၤန့ၣ် အဆၢဒိၣ် 1 ညါပူၤ asceticism ပှၤလၢအဲၣ်ဒိးအိၣ်မူလၢအခီပညီန့ၣ်န့ၣ် asceticism တၢ်ညိကွံာ်တၢ်ခဲလၢာ်ခဲဆ့အဂီၢ်, ဒီးပှၤလၢအဘါထီၣ်ကလူးသ့ၣ်တဖၣ်အဂီၢ်, အဝဲန့ၣ်လံာ်တဘ့ၣ်အံၤန့ၣ် ထီဒါက့ၤဝဲ deprecation အခီပညီတၢ်တဘၣ်သူၣ်ဘၣ်သး, disapproving ပှၤလၢအတဘၣ်သူၣ်ဘၣ်သးကစၢ်ယ့ၣ်ၡူးခရံာ်အဂီၢ်န့ၣ် အဝဲမ့ၢ်တၢ်ထီဒါက့ၤ, ဒီး secret knowledge Gnosticism န့ၣ် အဝဲန့ၣ်ဘၣ်တၢ်ထီဒါက့ၤအီၤ, ဒီး reliance on human wisdom tradition န့ၣ် အဝဲန့ၣ်လံာ်တဘ့ၣ်အံၤန့ၣ်န့ၣ် ထီဒါက့ၤဝဲဒၣ်တၢ်စူၢ်ကမၣ်နာ်ကမၣ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ် key thought လၢလံာ်စီဆှံတဘ့ၣ်အံၤအပူၤန့ၣ် fullness in Christ လီၤ. Christ seen as fullness of Godhead လီၤ. အခီပညီန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် မ့ၢ်တၢ်လၢတၢ်ပှဲၤ, ဒီးကစၢ်ယ့ၣ်ၡူးခရံာ်န့ၣ်န့ၣ် မ့ၢ်ယွၤ သၢဂၤတဂၤဃီအတၢ်လၢတၢ်ပှဲၤအံၤန့ၣ်လီၤ. ဒီးပှၤကွဲးလံာ်အီၤန့ၣ်မ့ၢ်ဒၣ်စီၤပီလူးလီၤ. တၢ်ကွဲးအဆၢကတီၢ်န့ၣ်မ့ၢ်ဝဲဒၣ် ခနး 64 လီၤ. အဝဲန့ၣ်စီၤပီလူး တလဲၤတုၤဝဲဒၣ်ဝ့ၢ်ကလီးစဲနီတဘျီဘၣ်. ကလီးစဲန့ၣ်န့ၣ် မ့ၢ်ဝဲဒၣ်ပှၤကလုာ်ဂၤအတၢ်အိၣ်ဖှိၣ်, ဒီးစီၤပီလူးတလဲၤတုၤဝဲနီတဘျီဘၣ်. ဘၣ်ဆၣ်က့န့ၣ်ဒီး မ့ၢ်ပှၤခရံာ်ဖိသ့ၣ်တဖၣ် ဒီးအဝဲအိၣ်ဝဲဒၣ်လၢအ့းဖ့းစူးအမုၢ်ထီၣ် ကလံၤထံး အမံးလး 120 န့ၣ်နီၤ, မုၢ်မဆါတနံၤညါအိၣ်ဝဲဒၣ်လၢကီၢ်အံရၣ် ညါပူၤန့ၣ်နီၤ, အဝဲန့ၣ်န့ၣ် ကီၢ်ဝဲန့ၣ်န့ၣ် ဘၣ်ဃးလိာ်သး Phrygia ဝ့ၢ်ဝဲန့ၣ်န့ၣ် အဝဲဘၣ်ဃးလိာ်သးဒီး Phrygia ကီၢ် Phrygia လီၤ. စီၤပီလူးတထူၣ်အိၣ်နီတဘျီဘၣ်, မ့ၢ်ဘၣ်ဆၣ်မ့ၢ်တၢ်အိၣ်ဖှိၣ်လၢ အဝဲသူၣ်ထီၣ်ဝဲဒၣ်အံၤန့ၣ်လီၤ. လံာ်စီဆှံတဘ့ၣ်အံၤအ key verse အီၤန့ၣ်န့ၣ် မ့ၢ်ဝဲဒၣ်ဖဲအဆၢဒိၣ် 20 အဆၢဖိ 9 10 န့ၣ်နီၤ, လံာ်စီဆှံဒီတဘ့ၣ်ညါအ key verse အီၤန့ၣ်န့ၣ်, အဂ့ၢ်ဒ်အံၤ, ယွၤတၢ်လၢတၢ်ပှဲၤခဲလၢာ်အိၣ်ဝဲဆိးဝဲလၢ နီၢ်ခိနီၢ်ခီလၢအဝဲဒၣ်အပူၤလီၤ. အဝဲန့ၣ် ယွၤတၢ်လၢတၢ်ပှဲၤအိၣ်လၢခရံာ်အပူၤ, ခရံာ်တၢ်လၢတၢ်ပှဲၤအိၣ်လၢယွၤအပူၤ, ဒီးသုလၢထီၣ်ပှဲၤထီၣ်လၢအပူၤ, လၢအမ့ၢ်တၢ်အဒိၣ်အခိၣ်, ဒီးတၢ်အစိကမီၤခဲလၢာ်အခိၣ်လီၤ. အဃိသတးန့ၣ် ပတၢ်အိၣ်မူန့ၣ်န့ၣ် လၢထီၣ်ပှဲၤထီၣ်လၢခရံာ်အပူၤ, ဒီးပမ့ၢ်တၢ်အဒိၣ်အခိၣ်, တၢ်အစိကမီၤအဒိၣ်အခိၣ်လၢခရံာ်အပူၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်လံာ်စီဆှံတဘ့ၣ်အံၤ အ key verse အံၤန့ၣ်လီၤ. ခဲန့ၣ် ပကလဲၤဆူအဆၢဒိၣ် 1 အဆၢဖိ 1 ပလၢ 29 အတၢ်ဂ့ၢ်မိၢ်ပှၢ်န့ၣ်နီၤ, အဝဲခဲခါကျိာ်န့ၣ် တဲဒၣ်လၢ တၢ်ကတိၤလၢညါ အဆၢဒိၣ် 1 ညါပူၤန့ၣ် တၢ်ကတိၤလၢညါ အဆၢဖိ 1 2, ဒီးခံခါတခါန့ၣ် တၢ်စံးဘျုးစံးဖှိၣ်အတၢ်ထုကဖၣ် အဆၢဖိ 3 ပလၢ 14, ဒီးတၢ်ဂ့ၢ်သၢမံၤတမံၤ ခရံာ်အတၢ်မၤ ခရံာ်ဒီးအတၢ်မၤ, အဝဲအံၤန့ၣ် အဆၢဖိ 15 ပလၢ 23, လွံၢ်ခါတခါန့ၣ် တၢ်အိၣ်ဖှိၣ်အခ့အပှၤစီၤပီလူးအတၢ်ဖံးတၢ်မၤ အဆၢဖိ 24 ပလၢ 25, အဝဲန့ၣ် ခ့ခါလံာ်စီဆှံနီၤလီၤတဂၤန့ၣ်နီၤ, Life Application Bible န့ၣ်န့ၣ် အဝဲပာ်လီၤလံာ်စီဆှံတဆၢဒိၣ်အံၤ တၢ်ဂ့ၢ်မိၢ်ပှၢ်ဒ်မ့ၢ် greetings, ဒီးခံခါတခါန့ၣ်န့ၣ် their faith in Christ အဝဲန့ၣ် ပှၤကလီၢ်စဲဖိသ့ၣ်တဖၣ် အတၢ်နာ်လၢကစၢ်ယ့ၣ်ၡူးခရံာ်အပူၤ ဒီးစံးဘျုးစံးဖှိၣ်ဝဲ, ဒီးသၢခါတခါ the preeminence of Christ ကစၢ်ယ့ၣ်ၡူးခရံာ်အတၢ်အိၣ်ဆိးတံၢ်ဃာ်, အဆၢဖိ 9 ပလၢ 18, ဒီး လွံၢ်ခါတခါန့ၣ် reconcile to Christ ခီပညီကဘၣ်တၢ်မၤဘၣ်လိာ်က့ၤ လၢကစၢ်ယ့ၣ်ၡူးခရံာ်အပူၤ, ဒီးယဲၢ်ခါတခါန့ၣ် sacrificial service of Christ ကစၢ်သးဘိယ့ၣ်ၡူးခရံာ်အတၢ်မၤ လၢအလုၢ်ထီၣ်အသးအံၤန့ၣ်လီၤ. ဝဲလၢပမၤလိသကိးအီၤန့ၣ်န့ၣ် အဝဲအံၤန့ၣ် ပတၢ်ဂ့ၢ်မိၢ်ပှၢ် ယွၤဘျုးလုၢ်ထါသၣ်ထီၣ်အါ, အနီၢ်နီၢ်န့ၣ်န့ၣ် ကစၢ်ယွၤအဘျုးအဖှိၣ်အဃိသတးဒီး ကလီၢ်စဲတၢ်အိၣ်ဖှိၣ်န့ၣ် စူၢ်က့ၤနာ်က့ၤကစၢ်ယွၤ, ဒီးအိၣ်ဒီးအတၢ်သူၣ်ထီၣ်သးထီၣ်အါအါဂီၢ်ဂီၢ် အဃိသတးန့ၣ် ပတဲလၢ ပတၢ်ဂ့ၢ်မိၢ်ပှၢ်လၢကလီၢ်စဲ ယွၤဘျုးလုၢ်ထါသၣ်ထီၣ်အါ ခရံာ်ပူၤ လၢပှဲၤပသ့ၣ်ညါ တၢ်လၢပတၢ်အိၣ်မူန့ၣ် လၢထီၣ်ပှဲၤထီၣ်ဒၣ်လၢကစၢ်ယ့ၣ်ၡူးခရံာ်အပူၤန့ၣ်န့ၣ် ပှၤကလီၢ်စဲဖိသ့ၣ်တဖၣ် ကသ့ၣ်ညါဝဲအဂီၢ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူအီၤန့ၣ်န့ၣ် အဆၢဒိၣ် 1 အဆၢဖိ အဆၢဒိၣ် 1 အပူၤန့ၣ်န့ၣ် အဝဲ key verse အီၤန့ၣ်န့ၣ် မ့ၢ်ဝဲဒၣ်လၢ အဆၢဖိ 11 လီၤ. ဒီးဆူၣ်ထီၣ်လၢကယဲၢ်တၢ်စိတၢ်ကမီၤ အခီပညီန့ၣ် နစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် နတဘၣ်အိၣ်ဖဲအလီၢ်ဒၣ်ဝဲဧၢ, နဘၣ်ဒိၣ်ထီၣ်အါထီၣ် ဒိးစူၢ်ဒိးဘျၢဝံၤဒီး အိၣ်ဒၣ်ဒ်န့ၣ်ဒီး ပှၤခရံာ်ဖိတဖံးတၢ်မၤတၢ်တဒိၣ်ထီၣ်ထီထီၣ်တမ့ၢ်ဒ်န့ၣ်ဘၣ်. အဃိသတးစီၤပီလူး ဒီးဆူၣ်ထီၣ်လၢကယဲၢ်တၢ်စိတၢ်ကမီၤ ဒ်အလၤကပီၤအစိကမီၤအသိး, လၢကယဲၢ်တၢ်ဝံသးစူၤ ဒီးတၢ်သူၣ်စူၤသးစူၤ အိၣ်ဒီးတၢ်သးခုအဂ့ၢ်န့ၣ်, အဝဲန့ၣ်ကဒိၣ်ထီၣ်ဝဲဒၣ် လၢကယဲၢ်တၢ်စိတၢ်ကမီၤ တၢ်လၤတၢ်ကပီၤ, ဒိၣ်ထီၣ်ဝဲဒၣ်လၢအခီပညီတၢ်စူၢ်တၢ်နာ်လၢတၢ်ဝံသူၣ်စူၤဝံသးစူၤလၢ တၢ်သူၣ်ခုသးခုအဂ့ၢ် အဝဲန့ၣ်န့ၣ်, အဃိသတးန့ၣ် ပတဲလၢအဝဲန့ၣ် baptized believer တဘျီတခီၣ်န့ၣ် ပမ့ၢ်ဒၣ် baptize ပဒိးဘျၢထံဝံၤဒီး ပလဲၤဘါယွၤတဘျီဘျီ တဘါတဘျီဘျီ သးဆူၣ်တဘျီဘျီ, အဃိသတးန့ၣ် ပတဲလၢ baptized believer, mature believer နကဘၣ်ကဲထီၣ်ပှၤခရံာ်ဖိလၢအဒိၣ်တုာ်ခိၣ်ပှဲၤလၢတၢ်စူၢ်တၢ်နာ် တၢ်သ့ၣ်ညါတၢ်ဖံးအီၣ်မၤအီၣ်ဒ်န့ၣ်စ့ၢ်န့ၣ်လီၤ. ကဲ အဝဲအံၤန့ၣ်န့ၣ်မ့ၢ် key verse လီၤ. ဒီးအခီပညီန့ၣ်န့ၣ် တၢ်ကတိၤလၢညါ နကပာ်လီၤပှၤခဲလၢာ်လၢထီၣ်ပှဲၤထီၣ်လၢခရံာ်အပူၤဒ်လဲၣ်. အခီပညီန့ၣ်န့ၣ် စီၤပီလူးအံၤန့ၣ် မၤတၢ်သးခုကစီၣ်စံၣ်တဲၤတဲလီၤဝဲဒီး ဒ်သိးပှၤခရံာ်ဖိယဲန့ၣ်န့ၣ် ကလၢထီၣ်ပှဲၤထီၣ်အဂီၢ်န့ၣ် အဝဲလဲၤဝ့ၤဝီၤစံၣ်တဲၤတဲလီၤတၢ်ကွဲးန့ၢ်ဝဲတၢ်ပရၢ ဒီးဟ့ၣ်သဆၣ်ထီၣ်ဝဲအခံဘါထုကဖၣ်. အဃိသတးန့ၣ်န့ၣ်ဒီး တၢ်ကတိၤလၢညါန့ၣ် အခီပညီန့ၣ် ပှၤလၢအစူၢ်က့ၤနာ်က့ၤတၢ် ပတံၤပသကိး ပဒီပုၢ်ဝဲၢ်ဒီး ပဟံၣ်ဖိဃီဖိ ပဒူၣ်ဖိထၢဖိယဲန့ၣ် အဝဲဆဲန့ၣ် ပကပာ်လီၤန့ၢ်အဝဲသ့ၣ်တဖၣ် တၢ်လၢထီၣ်ပှဲၤထီၣ်လၢခရံာ်အပူၤဒ်လဲၣ်. မိၢ်ပၢ်ယဲဒ်ဒီး အဝဲကျဲၤန့ၢ်ဝဲဒၣ် လၢညါခီန့ၣ် ပကၠိကိာ်ဧိၤ ဒီးအခီပညီန့ၣ် ပသရိာ်စိမိၤ ပဒူပသဝီ တၢ်ဖံးအီၣ်မၤအီၣ်အလီၢ်ကျဲ တၢ်လီၢ်လၢညါခီဆဲန့ၣ် အိၣ်ဒၣ်တၢ်ခီပညီတပိာ်တပှၢ်ဒီး အဝဲသ့ၣ်ကျီဝဲဒၣ် ကတဲာ်ကတီၤဝဲဒၣ်ဒ်န့ၣ်စါယဲန့ၣ်လီၤ. အဃိသတးန့ၣ်န့ၣ်ဒီး မိၢ်ပၢ်ယဲန့ၣ်န့ၣ် ကျဲၤတၢ်လၢဖိလံၤဒူၣ်ဖိသရၣ် ကျဲၤတၢ်လၢအပျဲၢ်အဘီၣ်အဂီၢ် ဒီးစီၤပၤကျဲၤတၢ်လၢအထံကီၢ်အဂီၢ် ဒီးအခီပညီန့ၣ် ကစၢ်ယွၤ ဒီးပကစၢ် ဒီးစီၤပီလူးဒ်ဒီးအဝဲကျဲၤတၢ် ဒီးခဲလၢာ်ခဲဆ့လၢပှၤခရံာ်ဖိယဲန့ၣ်န့ၣ် ကဒိးတုၤခိၣ်ပှဲၤဝဲဒၣ်လၢပကစၢ်သးဘိကအိၣ်ဒီးတၢ်စိတၢ်ကမီၤအဂီၢ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် စံးဘျုးဒီပုၢ်ဝဲၢ်ကလီးစဲ ဒီပုၢ်ဝဲၢ်ကလီးစဲဖိသ့ၣ်ဧၢ, စံးဘျုးကစၢ်ယွၤ ခရံာ်ဘျုးဃုဖိးလီၤဘၣ်ဝဲ ပတၢ်အိၣ်မူပဘၣ်စးထီၣ်ပသးလၢတၢ်စံးဘျုးကတိၤဒိၣ်ကတိၤဆၢဂ့ၤလိာ် ဆၢဝါလိာ်ပသး ဒ်သိးတၢ်ဃူတၢ်ဖိးကလီၤဘၣ်လီၤ. အဆၢဖိ 10 လီၤ. ယ့ၣ်ၡူးခရံာ်ပှၤတၢ်မၢဖိဖဲ ယွၤအသး ယၤစီၤပီလူး ပဒီပုၢ်ဝဲၢ်စီၤတံၤမသ့း ပစံးဘၣ်ပှၤစီဆှံ အဝဲအံၤန့ၣ် ပှၤလၢကစၢ်ယွၤဃုထၢအီၤပာ်လီၤဆီ လၢယွၤအတၢ်ဖံးတၢ်မၤလၢတၢ်စူၢ်တၢ်နာ်ကစၢ်ယွၤအပူၤန့ၣ် အဝဲမ့ၢ်ပှၤစီဆှံ ဒီးဒီပုၢ်ဝဲၢ်လၢအကလုၢ်တီလၢခရံာ်အပူၤ အိၣ်လၢကလီးစဲန့ၣ် မ်တၢ်ဘျုးတၢ်ဖှိၣ် ဒီးတၢ်ဃူတၢ်ဖိးလၢပၢ်ယွၤဒီးကစၢ်ယ့ၣ်ၡူးခရံာ်န့ၣ် ဘၣ်သုတက့ၢ်. အဝဲန့ၣ် ပမ့ၢ်လဲၤတတုၤဘၣ်ဆၣ်က့န့ၣ် လၢတၢ်ပရၢပစၢၤ ခဲအံၤဒ်ဒီး ပလဲၤတတုၤဒ်ဒီး လၢတၢ်ကတိၤလိာ်သကိးပသးန့ၣ်ဒီး ပလဲၤတုၤလၢတၢ်လီၢ်ကိးတီၤဒဲးဃၣ်ဃၣ်သ့ဝဲဒၣ်အံၤန့ၣ်လီၤ. အဝဲန့ၣ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ယွၤဘျုးလုၢ်ထါသၣ်ထီၣ်အါ ထုကဖၣ်စိမိၤတၢ်သ့ၣ်ညါ အဝဲကစၢ်ယွၤအဘျုးအဖှိၣ်အဃိသတးဒီး ကစၢ်ယွၤအကလုၢ်ကထါအဃိသတး သုသၣ်ထီၣ်သုအါထီၣ်လီၤ. ဒီးထုကဖၣ်လၢတၢ်စိတၢ်ကမီၤဒီးတၢ်သ့ၣ်ညါ ကစၢ်ယွၤအံၤန့ၣ်န့ၣ် ကအါထီၣ်လၢတၢ်သ့ၣ်ညါယွၤ ဒီးဆူၣ်ထီၣ်လၢတၢ်စိတၢ်ကမီၤအပူၤအံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 3 ပလၢ 14 လီၤ. အဝဲန့ၣ်လၢ Life Application Bible အညါပူၤန့ၣ် အခီပညီန့ၣ် ပှၤခရံာ်ဖိအဂီၢ်န့ၣ် နသ့ထုကဖၣ်တၢ်ဒ်လဲၣ်. ဒီးအဝဲအံၤန့ၣ်န့ၣ် Life Application န့ၣ် တဲဒၣ်လၢ Be thankful for their faith and change life. အဝဲန့ၣ် နဘၣ်ဘါထုကဖၣ် စံးဘျုးကစၢ်ယွၤန့ၣ်လီၤ. မုၢ်မဆါတနံၤ ပဘါထုကဖၣ် စံးဘျုးကစၢ်ယွၤလၢတၢ်ခဲလၢာ်အဃိလီၤ. လၢပထံၣ်ဘၣ်အဃိ, လၢပနၢ်ဟူဘၣ်အဃိ, လၢပအီၣ်ဘၣ်အဃိ, လၢပသါဘၣ်အဃိ ခဲလၢာ်ခဲဆ့န့ၣ်လီၤ. နထံၣ်သ့ၣ်လၢ်ဟူးဝးဒီး နဘၣ်စံးဘျုးဘၣ် နမဲာ်ချံအိၣ်န့ၣ် နသါဘၣ်ကလံၤဒီး နဘၣ်စံးဘျုးက့ၤ အခီပညီန့ၣ်န့ၣ် နသါဘၣ်တၢ် နပသိၣ်ဂ့ၤဒံးအဃိသတး အခီပညီန့ၣ် နသးန့ၣ်စံၣ်ဒံးအဃိသတး အဝဲဆဲနဘၣ်စံးဘျုးက့ၤ ကစၢ်ယွၤ အခီပညီတၢ်ဆိကမိၣ်လၢအဟဲနုာ်လီၤ အဝဲခဲလၢာ်ခဲဆ့လီၤ. အဃိသတးန့ၣ်န့ၣ်ဒီး လၢပှၤခရံာ်ဖိသ့ၣ်တဖၣ်အဃိန့ၣ် နဘၣ်စံးဘျုးကစၢ်ယွၤ လၢအဝဲသ့ၣ်တဖၣ်အတၢ်နာ်ဒီး change life အံၤန့ၣ်လီၤ. ခံတခါန့ၣ် ask to know what God wants them to do. နဘၣ်ဃ့ဘါထုကဖၣ်လၢ အဝဲသ့ၣ်ကသ့ၣ်ညါဝဲကစၢ်ယွၤအဲၣ်ဒိးလၢအမၤတၢ်မနုၤလဲၣ်. သၢခါတခါန့ၣ် ask God to give them spiritual understanding. နဘၣ်ဃ့ကစၢ်ယွၤဒ်သိးကစၢ်ယွၤကဟ့ၣ်အဝဲသ့ၣ်သူၣ်ဂ့ၢ်သးကျိၤအတၢ်သ့ၣ်ညါ. ဒီးလွံၢ်ခါတခါတဲဒၣ် ask God to help them live for Him. နဘၣ်ဃ့ကစၢ်ယွၤဒ်အဝဲသ့ၣ်ကအိၣ်မူဝဲဒၣ်လၢ ကစၢ်ယွၤအဆၢဖိ 10 လီၤနီၤ. Ask God to give them more knowledge of Himself. အဝဲအံၤန့ၣ်န့ၣ် ဘၣ်ဃ့ဒီးကစၢ်ယွၤ အဝဲသ့ၣ်ကသ့ၣ်ညါ ကစၢ်ယွၤအဂ့ၢ် လၢလၢပှဲၤပှဲၤအဂီၢ်န့ၣ်လီၤ. အဝဲအံၤန့ၣ်န့ၣ် အဆၢဖိ 10 လီၤ. ဒီး ask God for strength, ask for strength to endure. နဘၣ်ဃ့ဒ်အဝဲသ့ၣ်ကသ့တူၢ်တၢ် အဆၢဖိ 11. Ask to be filled with joy, strength and thankfulness နဘၣ်ဃ့ဘါထုကဖၣ်ဒ်သိးအဝဲသ့ၣ် ကအိၣ်ဒီးတၢ်ဂံၢ်တၢ်ဘါလၢကစံးဘျုးက့ၤတၢ် ထီဘိတဘိယူၢ်ဃီအဂီၢ်လီၤ. အဝဲဆၢဖိ 11 အဃိသတးန့ၣ်န့ၣ် စီၤပီလူးဒုဒီး ဃ့ဘါထုကဖၣ်တၢ်လၢပှၤကလီၢ်စဲဖိသ့ၣ်တဖၣ်အဂီၢ်လၢတၢ်ဂ့ၢ်တဘျုးမံၤအပူၤန့ၣ် အဝဲ supplication န့ၣ် အဝဲတဲဖျါထီၣ်ဝဲဒၣ်ဒ်န့ၣ်လီၤ. ဒီးပကဖးက့ၤအီၤ တဆၢဘၣ်တဆၢ ဆၢဖိ 3 ပလၢ 14 လီၤ. ပဘါထုကဖၣ်လၢသုဂီၢ်တဘိယူၢ်ဃီ, ဒီးပစံးထီၣ်ပတြၢၤကစၢ်ယ့ၣ်ၡူးခရံာ်အဘျုးအဖှိၣ်လီၤ. အဃိသုအိၣ်ဒံးလီၤတၢ်စူၢ်တၢ်နာ် ပစံးဘျုးလီၤ. အဂ့ၢ်ဒ်အံၤ, ပနၢ်ဟူသုတၢ်နာ်လၢယ့ၣ်ၡူးခရံာ်အပူၤ, ဒီးသုတၢ်အဲၣ်တၢ်ကွံလၢပှၤစီဆှံခဲလၢာ်, ဒီးတၢ်မုၢ်လၢ်လၢအအိၣ်ပာ်ဖှိၣ်လၢသုဂီၢ်လၢမူခိၣ်အဖိလီၤ. လၢတၢ်မုၢ်လၢ်န့ၣ် သုနၢ်ဟူလၢတၢ်မ့ၢ်တၢ်တီအကလုၢ်ကထါဘၣ်ဃးဒီးတၢ်သးခုကစီၣ် လၢအဟဲဆူသုအိၣ် ဒ်လၢဟီၣ်ခိၣ်ချၢခဲလၢာ်စ့ၢ်ကီးအသိး, အဝဲန့ၣ် ဟီၣ်ခိၣ်ချၢခဲလၢာ်န့ၣ်န့ၣ် ယွၤအကလုၢ်ကထါဟဲဝဲ ယွၤတၢ်သးခုကစီၣ်ဟဲ, ဘၣ်ဆၣ်ဝဲန့ၣ် ခဲလၢာ်တသၣ်ထီၣ်, ဘၣ်ဆၣ်က့ ပှၤကလီၢ်စဲဖိအကျါန့ၣ် သၣ်ထီၣ်ဝဲဒီးအါထီၣ်ဝဲဒ်လၢသုကျါစ့ၢ်ကီးအသိး, လၢမုၢ်နံၤလၢသုနၢ်ဟူအီၤဒီးသ့ၣ်ညါထီၣ်ယွၤအဘျုးအဖှိၣ်လၢတၢ်မ့ၢ်တၢ်တီလံၤလံၤန့ၣ်လီၤ. အခီပညီ ဝဲပှၤကညီတကလုာ်ဒ်ဒီး လၢပတချုးနၢ်ဟူဒံးန့ၣ် ပအဲၣ်ဒိးသၣ်ထီၣ်, အဝဲအံၤန့ၣ်န့ၣ် အခီပညီန့ၣ်န့ၣ် မိၢ်ပၢ်ဖံဖုယဲန့ၣ် အိၣ်ဒီးတၢ်စူၢ်တၢ်နာ်လၢ အဝဲပှၤကလီဝါဖိဆဲန့ၣ် ကွၢ်လီၤတၢ်လၢပီၣ်လဲၣ်ပူၤ ကလီဟဲဒီးလံာ်ထူလံာ်စ့ဆဲန့ၣ် တချုးလၢပနၢ်ဟူဒံး ဟဲတုၤဒံး ပအဲၣ်ဒိးစူၢ်က့ၤနာ်က့ၤတၢ် အဝဲပှၤကလီၢ်စဲဖိဆဲန့ၣ်ဒီး အဝဲယွၤအကလုၢ်ကထါလဲၤတုၤ ဒီးအဝဲသ့ၣ်နၢ်ဟူဝဲဒီးသၣ်ထီၣ်ဝဲအါအါဂီၢ်ဂီၢ်လၢသုကျါစ့ၢ်ကီးအသိး မုၢ်တနံၤသုနၢ်ဟူအီၤဒီး သ့ၣ်ညါထီၣ်ယွၤအဘျုးအဖှိၣ်လၢတၢ်မ့ၢ်တၢ်တီလံၤလံၤန့ၣ်လီၤ. ဒ်သုမၤလိတၢ်လၢစီၤအ့းပ့းဖြါလၢတၢ်အဲၣ်အီၤကုၢ်သကိးဒီးပှၤ လၢမ့ၢ်ခရံာ်ခ့ပှၤအကလုၢ်တီလၢသုဂီၢ်အသိးန့ၣ် အဝဲဒၣ်ဒုးသ့ၣ်ညါပှၤလၢသုတၢ်အဲၣ်တၢ်ကွံလၢသးန့ၣ်အပူၤလီၤ. အဝဲ the book of connection အခီပညီန့ၣ်န့ၣ် စီၤပီလူးအီၤန့ၣ်န့ၣ် နီၣ်လီၤရၤလီၤတၢ်သးခုကစီၣ် စီၤအ့းပးဖြါန့ၣ်န့ၣ် လဲၤစိာ်န့ၢ်အဝဲသ့ၣ်လၢယွၤအကလုၢ်ကထါတၢ်သးခုကစီၣ်ဒီးအဝဲအံၤန့ၣ် စီၤအ့းပးဖြါန့ၣ် တဲက့ၤကဒီးဝဲဒၣ် ဒီးအဝဲစီၤပီလူးအီၤန့ၣ် ကွဲးက့ၤဝဲလၢအဝဲသ့ၣ်အဂ့ၢ်လီၤ. အဆၢဖိ 9 န့ၣ် မၤသးဒ်န့ၣ်ဒီး မုၢ်နံၤလၢပနၢ်ဟူတၢ်လံၤလံၤန့ၣ် ပဆိတ့ၢ်ဘါထုကဖၣ်သုဂီၢ်ဘၣ်, ဒီးပဃ့ကညးဒ်သိးသုကလၢထီၣ်ပှဲၤထီၣ်ဒီး တၢ်သ့ၣ်ညါတၢ်ဘၣ်ယွၤအသးလၢကယဲၢ်တၢ်ကူၣ်သ့, ဒီးတၢ်နၢ်ပၢၢ်ဘၣ်ဃးဒီးသးန့ၣ်, ဒ်သိးသုကလဲၤတၢ်ဒ်အကြၢးဒီးကစၢ်အတၢ်ဘၣ်အသးခဲလၢာ်သတး, ဒီးသုကသၣ်ထီၣ် လၢကယဲၢ်တၢ်မၤဂ့ၤတၢ်ဒီးအါထီၣ်လၢတၢ်သ့ၣ်ညါယွၤဒီးဆူၣ်ထီၣ်, အဝဲ သၣ်ထီၣ်အါထီၣ်ဆူၣ်ထီၣ်နီၤ, နကဘၣ်သၣ်ထီၣ်လၢတၢ်မၤဂ့ၤတၢ်, အဃိသတးန့ၣ် ပကသၣ်ထီၣ်မနုၤလဲၣ်, သၣ်ထီၣ်ဝဲဒၣ်တၢ်မၤဂ့ၤတၢ်, တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်ကတိၤဟ့ၣ်ဂံၢ်ဟ့ၣ်ဘါ, တၢ်ကတိၤသူၣ်ခုသးခု အဝဲတၢ်မၤဂ့ၤတၢ်ယဲလီၤနီၤ, ပှၤလၢအိၣ်လၢဃိာ်ပူၤ ဒီးမၤစၢၤပှၤလၢတမှံတူၢ်လိာ်အီၤ, ပှၤဘၣ်ဆူးဘၣ်ဆါ အံးထွဲကွၢ်ထွဲအီၤ အဝဲစဲသၣ်ထီၣ်တၢ်မၤဂ့ၤတၢ်ဒီးအါထီၣ်လၢတၢ်သ့ၣ်ညါယွၤဒီးဆူၣ်ထီၣ်လၢကယဲၢ်တၢ်စိတၢ်ကမီၤ, ဒ်အလၤကပီၤအစိကမီၤအသိးလၢကယဲၢ်တၢ်ဝံသးစူၤဒီးတၢ်သူၣ်စူၤသးစူၤအိၣ်ဒီးတၢ်သးခုန့ၣ်အဂ့ၢ်, စံးထီၣ်ပတြၢၤပၢ်အဘျုးအဖှိၣ် အဝဲဘါထုကဖၣ်တၢ်အဂ့ၢ်ယဲနီၤ, လၢအဒုးကဲပှၤလၢပှၤဂ့ၤန့ၢ်ဃုာ်သးတၢ် န့ၢ်သါဘၣ်ဃးဒီးပှၤစီဆှံလၢတၢ်ကပီၤအပူၤ, ဒီးဟံးထီၣ်က့ၤပှၤလၢတၢ်ခံးအစိကမီၤဒီးလဲၤက့ၤပလီၢ်ဆူအဖိခွါလၢအအဲၣ်အီၤတဂၤအဘီအမုၢ်အပူၤလီၤ. လၢအဝဲဒၣ်အပူၤ ပဘၣ်တၢ်ပှ့ၤက့ၤပှၤဒီးတၢ်ပျၢ်တၢ်ဒဲးဘးလီၤ. အဃိသတးန့ၣ်ဒီး ထုကဖၣ်တၢ်လၢအဝဲသ့ၣ်တဖၣ်အဂီၢ် ဒီးတဲနၢ်ပၢၢ်အဝဲသ့ၣ်တဖၣ် လၢပထူၣ်ဖျဲးထီၣ်လၢတၢ်ဒဲးဘးဒီးပကအိၣ်မူ တၢ်အိၣ်မူလၢအစီဆှံအပူၤန့ၣ်လီၤ. အဝဲန့ၣ် မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ယွၤထံၣ် တသ့အက့ၢ်အဂီၤ, တၢ်လၢကစၢ်ယ့ၣ်ၡူးခရံာ်န့ၣ်န့ၣ် မ့ၢ်ဝဲဒၣ်ကစၢ်ယွၤလၢ ပထံၣ်အီၤတသ့ဘၣ်တဂၤအက့ၢ်အဂီၤန့ၣ်လီၤ. အဃိသတးဒီး တၢ်မၤလိသၢန့ၣ် ပတဲလၢယွၤထံၣ်တသ့အက့ၢ်အဂီၤ, လၢပှဲၤခဲလၢာ်အိၣ်ဒီးအီၤ, တၢ်လၢတၢ်ပှဲၤခဲလၢာ်န့ၣ်န့ၣ် အိၣ်ဝဲဒၣ်လၢပကစၢ်သးဘိယ့ၣ်ၡူးခရံာ်အပူၤန့ၣ်လီၤ. အဝဲအံၤန့ၣ်န့ၣ် ပစံးန့ၢ်လၢ J. Vernon McGee အဝဲအတၢ်ကွဲးညါပူၤန့ၣ် ကစၢ်သးဘိယ့ၣ်ၡူးခရံာ် အတၢ်လၢတၢ်ပှဲၤအိၣ်ခွံမံၤန့ၣ်လီၤ. တၢတမံၤန့ၣ် image of invisible God ကစၢ်ယ့ၣ်ၡူးခရံာ်န့ၣ် မ့ၢ်ယွၤလၢပထံၣ်အီၤတသ့တဂၤအက့ၢ်အဂီၤလီၤ. ဒီးခံမံၤတမံၤန့ၣ်န့ၣ် the firstborn of every creation အဝဲန့ၣ်န့ၣ်မ့ၢ် the firstborn of every creature တၢ်ဘၣ်တ့ခဲလၢာ်အကျါန့ၣ် အဝဲအိၣ်ဆိယၤ အ့းဖ့းစူးအဆၢဒိၣ် 1 ညါပှဲၤန့ၣ် လၢအခီၣ်ထံးလံၤလံၤလီၤ. အဝဲဒၣ်ဃုထၢတံၢ်ဃာ်ပှၤလၢအခီၣ်ထံးလံၤလံၤ လၢဟီၣ်ခိၣ်တချုးကဲထီၣ်အခီၣ်ထံးလံၤလံၤန့ၣ် ကစၢ်ယွၤန့ၣ်န့ၣ် အိၣ်ဒီးအတၢ်ဃုထၢတံၢ်ဃာ်ပှၤန့ၣ်လီၤ. အဝဲ the firstborn of all creature ဒီးသၢကါတခါန့ၣ် by him all things are created ခီဖျိအီၤန့ၣ်န့ၣ် အဝဲ J. Vernon McGee အီၤန့ၣ် ကစၢ်ယ့ၣ်ၡူးခရံာ်အတၢ်မ့ၢ်အတၢ်န့ၣ်လီၤ. လွံၢ်ခါတခါန့ၣ် all things for him တၢ်ခဲလၢာ်န့ၣ် ကမ့ၢ်ဒၣ်တၢ်လၢအဂီၢ်လီၤ. ယဲၢ်ခါတခါန့ၣ် he is before all things အဝဲမ့ၢ်တၢ်လၢတၢ်ခဲလၢာ်အမဲာ်ညါလီၤ. ဃုခါတခါန့ၣ် by him all things consist ခီဖျိအီၤန့ၣ်န့ၣ် တၢ်ခဲလၢာ်န့ၣ်န့ၣ် အိၣ်ဆိးသကိးဝဲဒၣ်အံၤန့ၣ်လီၤ. နွံခါတခါ the head of the church ဒီးကစၢ်ယ့ၣ်ၡူးခရံာ်န့ၣ်မ့ၢ်တၢ်အိၣ်ဖှိၣ်အခိၣ် ဒီးကစၢ်ယ့ၣ်ၡူးခရံာ် ဃုခါ the preeminence အဝဲအိၣ်ဆိးပာ်စၢၤတံၢ်ဃာ် လၢပျၢၤလၢကစၢၢ်လံၤလံၤ, ဒီးခွံခါတခါန့ၣ် all fullness dwell in him တၢ်လၢတၢ်ပှဲၤခဲလၢာ်န့ၣ် အိၣ်ဝဲဒၣ်လၢအပူၤအံၤန့ၣ်လီၤ. အဝဲန့ၣ်န့ၣ် ယွၤလၢပထံၣ်အီၤတသ့တဂၤအက့ၢ်အဂီၤ တၢ်လၢတၢ်ပှဲၤခဲလၢာ်န့ၣ် အိၣ်ဒီးအီၤအံၤန့ၣ်လီၤ. အဝဲန့ၣ်န့ၣ် မ့ၢ်ဒၣ်ဖဲအဆၢဖိ 15 ပလၢ 19 လီၤ. အဝဲဒၣ်န့ၣ် မ့ၢ်ယွၤလၢပထံၣ်အီၤတသ့တဂၤအက့ၢ်အဂီၤ တၢ်ဘၣ်တ့ခဲလၢာ်အပှၤဝဲၢ်ကိးလီၤ. အဂ့ၢ်ဒ်အံၤ, တၢ်ခဲလၢာ်ဘၣ်တ့အသးလၢစုပူၤ, တၢ်အိၣ်လၢမူခိၣ်ဒီးတၢ်အိၣ်လၢဟီၣ်ခိၣ်, တၢ်လၢပထံၣ်သ့ဒီးတၢ်လၢပထံၣ်တသ့ဘၣ်, တၢ်အလီၢ်ပစိာ်မ့ၢ်ဂ့ၤ, တၢ်စံၣ်ညီၣ်မ့ၢ်ဂ့ၤ, တၢ်အခိၣ်မ့ၢ်ဂ့ၤ, တၢ်အစိကမီၤမ့ၢ်ဂ့ၤ, ကဲတၢ်တမံၤလၢ်လၢ်ဘၣ်တ့လၢစုပူၤလၢအဂီၢ်လီၤ. ဒီးအဝဲဒၣ်အိၣ်ပာ် ဒီးတၢ်ခဲလၢာ်တချုးအိၣ်ထီၣ်ဒံးဘၣ်, ဒီးတၢ်ခဲလၢာ်အိၣ်ဝဲဆိးဝဲဒီးအီၤလီၤ. အဃိသတး တၢ်ဂ့ၤတၢ်ဝါခဲလၢာ်န့ၣ်န့ၣ် အိၣ်ဆိးဒီး ပကစၢ်သးဘိယ့ၣ်ၡူးခရံာ်ဒီး အဝဲန့ၣ် မ့တမ့ၢ်လၢ တၢ်ဂ့ၤတၢ်ဝါတၢ်ဝဲဆၢခဲလၢာ်ခဲဆ့န့ၣ် ကလီၤမၢ်ကွံာ်ဝဲဒၣ်လီၤ. အဝဲဒၣ်န့ၣ် မ့ၢ်နီၢ်ခိဒ်ပစံးအသိး တၢ်အိၣ်ဖှိၣ်အခိၣ် ဒီးမ့ၢ်ပှၤခီၣ်ထံး, ဒီးပှၤလၢအဂဲၤဆၢထၢၣ်က့ၤလၢတၢ်သံအဝဲၢ်ကျိ ဒ်သိးကမ့ၢ်တၢ်အခိၣ်လၢတၢ်ခဲလၢာ်အပူၤလီၤ. အဂ့ၢ်ဒ်အံၤ, ဘၣ်ပာ်အသးလၢတၢ်လၢတၢ်ပှဲၤခဲလၢာ် ကအိၣ်ဝဲဆိးဝဲလၢအပူၤ, အဝဲန့ၣ် ခရံာ်န့ၣ်မ့ၢ်တၢ်လၢတၢ်ပှဲၤ, အဃိသတးန့ၣ်န့ၣ်လၢ တၢ်ဘူၣ်ထီၣ်ဘါထီၣ်အဂုၤအဂၤန့ၣ် အလီၢ်တအိၣ်ဘၣ်အံၤန့ၣ်လီၤ. တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် ဆူညါခရံာ်သွံၣ်စီဆှံဂီၢ်, အဝဲလၢထူၣ်စုညါအလိၤ ပကစၢ်သးဘိယ့ၣ်ၡူးခရံာ် အတူၢ်သံအသးလၢပကကဲထီၣ်က့ၤပှၤအစီဆှံ, ပခူၣ်လီၤကွံာ် တၢ်လၢတဂ့ၤသ့ၣ်တဖၣ်ဒီး ပကမူထီၣ်က့ၤ လၢတၢ်စီတၢ်ဆှံအဂီၢ်နီၤ, စံၣ်တဲၤခရံာ်ပူၤလၢပှဲၤထီၣ် အဃိသတးန့ၣ်ဒီး ပစံၣ်တဲၤတဲလီၤတၢ်လၢကစၢ်သးဘိယ့ၣ်ၡူးခရံာ်အပူၤ, စီၤပီလူးစံး ကလၢထီၣ်ပှဲၤထီၣ်တၢ်အဂီၢ်လီၤ. အဝဲအံၤန့ၣ်န့ၣ် ဒ်သိး J. Vernon McGee အီၤန့ၣ် အဝဲတဲဒၣ်လၢ ခရံာ်တူၢ်သံအသးဝဲန့ၣ်န့ၣ် objective work တၢ်လၢပထံၣ်အီၤသ့ of Christ for the saint တၢ်လၢပထံၣ်အီၤသ့, အခီပညီန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်ဒိးထူၣ်စုညါ, ဒီးဘၣ်တၢ်ပျၢ်ထီလၢထူၣ်စုညါအလိၤ, ဒီးဘၣ်တၢ်ခူၣ်လီၤအီၤ, ဒီးအဝဲဆၢန့ၣ် ပတဲဒၣ်လၢ objective ဒီးအဝဲဒၣ်ဂဲၤဆၢထၢၣ်သမူထီၣ်က့ၤ ဒီးက့ၤထီၣ်ဆူမူခိၣ်, that is the objective တၢ်လၢပထံၣ်အီၤသ့ historical objective work of Christ for the saints လၢပှၤစီဆှံဆၢအဂီၢ်လီၤ. ဒီး J. Vernon McGee အီၤန့ၣ် အဝဲတဲဒၣ်လၢ အိၣ်ဒံးဒီး subjective of work of Christ အဝဲတၢ်လၢနထံၣ်အီၤတသ့ဧၢ, တၢ်လၢနထံၣ်အီၤတသ့စ့ၢ်န့ၣ် တၢ်လၢတၢ်ပျၢ်နတၢ်ဒဲးဘး, တၢ်သ့စီကွံာ်နၤ, တၢ်ဟ့ၣ်က့ၤနၤတၢ်အိၣ်မူအသီ, လၢနကအိၣ်မူက့ၤလၢယွၤအလၤကပီၤ ယွၤအစိကမီၤ အိၣ်ဒီးအကဟုကညီၢ် အိၣ်ဒီးအလၤကပီၤ အဝဲဆၢန့ၣ် ပတဲလၢအဝဲန့ၣ်န့ၣ် subjective တၢ်လၢအမၤအသးလၢနပူၤဒ်နတူၢ်လိာ် ယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါအသိးအံၤန့ၣ်လီၤ. အဃိသတးန့ၣ်ဒီး တၢ်မၤလိလွံၢ်အံၤန့ၣ်န့ၣ် ဆူညါ ခရံာ်သွံၣ်စီဆှံဂီၢ် စံၣ်တဲၤခရံာ်ပူၤလၢပှဲၤထီၣ်, နကလၢပှဲၤထီၣ်လၢကစၢ်ယ့ၣ်ၡူးခရံာ်ပူၤ that is a subjective လီၤ. တမ့ၢ်လၢပှၤဟ့ၣ်နၤ degree အဃိသတး နကလၢပှဲၤဘၣ်. လၢနနီၢ်ကစၢ်ဒၣ်နဲ နတၢ်စူၢ်တၢ်နာ် နတၢ်သန့ၤနသး နတၢ်ပာ်ဒိၣ်ထူ ပာ်ဒိၣ်ယွၤ နတၢ်အဲၣ်အီၤဝံၤန့ၣ်န့ၣ် အဝဲ subjective work လၢအကလၢထီၣ်ပှဲၤထီၣ်ဝဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ဖဲအဆၢဖိ 20 ပတုၤလၢ 29 န့ၣ်လီၤ. ဒီးလၢအဝဲဒၣ်အဃိ ကမၤဖှိၣ်လိာ်တၢ်ခဲလၢာ် ဒီးအကစၢ်ဒၣ်ဝဲ ဒီးမၤဃူမၤဖိးဝဲလၢထူၣ်စုညါအသွံၣ်စီဆှံ တၢ်အိၣ်လၢဟီၣ်ခိၣ်မ့ၢ်ဂ့ၤ တၢ်အိၣ်လၢမူခိၣ်မ့ၢ်ဂ့ၤန့ၣ်လီၤ. That is a subjective လီၤ. အဝဲန့ၣ်ကမၤလၢပှဲၤက့ၤဝဲဒၣ် ဒီးသုဝဲသ့ၣ်လၢအခီၣ်ထံးလံန့ၣ် သုမၤတၢ်အၢတၢ်သီသတးဒီး သုမ့ၢ်ပှၤတခီဘီမုၢ်ဖိဒီးတၢ်အဒုၣ်အဒါလၢသုသး, ဘၣ်ဆၣ်ဒီးခဲကနံၣ်အံၤ မၤဖှိၣ်လိာ်က့ၤသုလၢဖံးညၣ်နီၢ်ခိအပူၤ လၢအသံဝဲအဃိလီၤ. အဝဲ objective ကစၢ်ယ့ၣ်ၡူးခရံာ် တူၢ်သံအသးလၢပဃိလီၤ. ဒီး အဖံးညၣ်ပူၤသံဝဲလၢအဃိ ဒ်သိးအကပာ်သုစီဆှံ ဒီးတထံၣ်သုမီၢ်ကျၢ်ဒီး တၢ်ပာ်တၢ်ကမၣ်လၢသုလိၤအလီၢ်တအိၣ်ဘၣ်လၢအမဲာ်ညါန့ၣ်လီၤ. ဒီးသုမ့ၢ်အိၣ်သူၣ်လီၤသုသး ဒီးအိၣ်ဂၢၢ်အိၣ်ကျၢၤလၢတၢ်နာ်အပူၤ, ဒီးသုမ့ၢ်တသံကွံာ်သုလီၢ် လၢတၢ်မုၢ်လၢ်ဘၣ်ဃးဒီးတၢ်သးခုကစီၣ်လၢသုနၢ်ဟူလၢ တၢ်စံၣ်တဲၤတဲလီၤလၢကယဲၢ်ပှၤလၢအတ့သးလၢမူခိၣ်ဖီလာ်ဒီးတၢ်ကမၤအသးဒ်န့ၣ်လီၤ. ယၤစီၤပီလူး ယမ့ၢ်အဝဲန့ၣ်အခ့အပှၤလီၤ. အခီပညီန့ၣ်န့ၣ် ကစၢ်ယ့ၣ်ၡူးခရံာ်တူၢ်သံအသးန့ၣ်န့ၣ် that is objective ဒီးတၢ်လၢစီၤပီလူးစံၣ်တဲၤတဲလီၤဆဲန့ၣ် အဝဲတၢ်ကမၤအသးလၢသုပူၤ လၢသုကတူၢ်လိာ်အီၤ ဒီးသုကကဲထီၣ် ယွၤအခ့အပှၤအဂီၢ်လီၤ. ဒီးအဆၢဖိ 20, ခဲကနံၣ်အံၤ သူၣ်ခုသးခုလၢတၢ်နးတၢ်ဖှီၣ်အပူၤလၢသုဂီၢ်လီၤ. ဒီးယမၤလၢထီၣ်ပှဲၤထီၣ်တၢ်အိၣ်လီၤတဲာ်လၢခရံာ်အတၢ်နးတၢ်ဖှီၣ် လၢယဖံးညၣ်အပူၤလၢအနီၢ်ခိဒ်ပစံးအသိး တၢ်အိၣ်ဖှိၣ်အဂီၢ်လီၤ. တၢ်လၢအိၣ်လီၤတဲာ်လၢခရံာ်အတၢ်တူၢ်သံအသး အဝဲန့ၣ်မ့ၢ်ဒၣ်တၢ်အိၣ်ဖှိၣ် ကအါထီၣ် တၢ်အိၣ်ဖှိၣ်ကသူၣ်လီၤအသး ပှၤစူၢ်က့ၤနာ်က့ၤတၢ်ဒီး တၢ်မူသ့ၣ်တဖၣ်ခဲလၢာ်ခဲဆ့န့ၣ် အဝဲကဖှိၣ်ထီၣ်အသး အဝဲန့ၣ်တၢ်လၢအိၣ်လီၤတဲာ် အဝဲန့ၣ်မ့ၢ်တၢ်အိၣ်ဖှိၣ်အဂီၢ်လီၤ. အဝဲန့ၣ် planting new churches, the most effective evangelism, method of evangelism is planting new churches လီၤ. အခီပညီ နတၢ်အိၣ်ဖှိၣ်ကဘၣ်သူၣ်လီၤသး တၢ်အိၣ်ဖှိၣ်ညါပူၤန့ၣ်န့ၣ် တၢ်လၢတၢ်ပှဲၤကဘၣ်အိၣ်ဝဲဒၣ်လီၤ. ယမ့ၢ်အဝဲန့ၣ်အခ့အပှၤ ဒ်ယွၤအတၢ်ကွၢ်တၢ်အလီၢ် လၢအဟ့ၣ်လီၤယၤလၢသုဂီၢ်, ဒ်သိးယကမၤလၢထီၣ်ပှဲၤထီၣ်ယွၤအကလုၢ်ကထါ ဒ်ပစံးတၢ်အသိး, တၢ်ခူသူၣ်လၢအိၣ်ခူသူၣ်တ့ၢ် အစိၤစိၤဃၣ်ဃၣ် ဘၣ်ဆၣ်ဒီးခဲကနံၣ်အံၤ လီၣ်ဖျါထီၣ်အသးလၢပှၤစီဆှံတဖၣ်အမဲာ်ညါ, လၢအဝဲသ့ၣ်အစုပူၤ, ဒီးယွၤပာ်အသးလၢအကဒုးသ့ၣ်ညါ အကဒုးသ့ၣ်ညါလၢပှၤကလုာ်တဖၣ်အကျါ လၢတၢ်လၢအမ့ၢ်အလၤထူၣ်အကပီၤတီၤဘၣ်ဃးဒီးတၢ်ခူသူၣ်အံၤ, လၢအမ့ၢ်ခရံာ်အိၣ်လၢသုပူၤ, အဝဲန့ၣ် subjective လီၤ. ခရံာ်တူၢ်သံအသးန့ၣ် objective တၢ်လၢပထံၣ်အီၤသ့, ခရံာ်အိၣ်လၢသုပူၤ တၢ်မုၢ်လၢ် တၢ်လၤကတၢ်ကပီၤန့ၣ်လီၤ. အဝဲဒၣ်န့ၣ် ပစံၣ်တဲၤတဲလီၤဒီးပစးထီၣ် ပှၤခဲလၢာ်အခံ ဒီးပသူၣ်က့ၤသီက့ၤပှၤခဲလၢာ်က့ၤအတၢ်ကူၣ်သ့, ဒ်သိးပကပာ်လီၤပှၤခဲလၢာ်လၢထီၣ်ပှဲၤထီၣ်လၢခရံာ်အပူၤလီၤ. အဃိသတးတၢ်ကတိၤလၢညါန့ၣ် နကပာ်လီၤပှၤခဲလၢာ် လၢထီၣ်ပှဲၤထီၣ်လၢခရံာ်အပူၤန့ၣ် မနုၤလဲၣ်. တပာ်ပှၤခဲလၢာ်လၢထီၣ်ပှဲၤထီၣ်လၢ စီးပွားရေးအရ, တပာ်ဝဲ တိုးတက်တဲ့ စီးပွားရေး မနုၤမတၤ ပညာရေးအရ မနုၤမတၤ အဝဲနကလၢထီၣ်ပှဲၤထီၣ်လၢ ကစၢ်ယ့ၣ်ၡူးခရံာ်အပူၤန့ၣ်န့ၣ် အဝဲန့ၣ်မ့ၢ်ဒၣ် စံၣ်တဲၤတဲလီၤတၢ်လီၤ. ယဂုာ်မၤတၢ် လၢတၢ်န့ၣ်အဂီၢ်သပှၢ်ပှၢ်, ဒ်အဝဲဒၣ်အစိကမီၤမၤတၢ်လၢယပူၤ ဆူၣ်ဆူၣ်ကလဲာ်အသိးန့ၣ်လီၤ. အဃိသတးန့ၣ်ဒီး ပမၤတၢ် ဒ်ကစၢ်ယွၤ ဒီးအဘျုးအဖှိၣ်အစိကမီၤမၤတၢ်လၢပပူၤဆူၣ်ဆူၣ်, ပမ့ၢ် ယွၤအစိကမီၤ ယွၤအဘျုးအဖှိၣ် မ့ၢ်တမၤတၢ်လၢပပူၤန့ၣ် အဃိသတးန့ၣ်ဒီး အဝဲန့ၣ်ပကဟးဆှဲးပမူပဒါလီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, ပစံးဘျုးက့ၤနၤလီၤ. ပခီဃီၤဆူလံာ်စီဆှံသီတကတြူၢ်အပူၤဒီး ပအိၣ်လၢခရံာ်တၢ်လၢတၢ်ပှဲၤအပူၤလီၤ. ပအိၣ်လၢလံာ်စီဆှံအလီၢ်လံၤတကတြူၢ်အပူၤဒီး ပအိၣ်လၢယွၤအတၢ်လၢတၢ်ပှဲၤ ဝ့ၢ်စီဆှံအတၢ်လၢတၢ်ပှဲၤအပူၤ, ဒီးပအိၣ်ဒၣ်လၢအသီမ့ၢ်ဂ့ၤ အလီၢ်လံၤမ့ၢ်ဂ့ၤ ပအိၣ်ဒၣ်လၢ ယွၤအတၢ်လၢတၢ်ပှဲၤ ခရံာ်အတၢ်လၢတၢ် ပစံးဘျုးက့ၤနၤလီၤ. အဃိသတးဒီးဆိၣ်ဂ့ၤက့ၤပှၤ ပသုတအိၣ်မူဒီးလီၤတူာ်လီၤကာ် ဒီး ဂံၢ်စၢ်ဘါစၢ် လၢပတၢ်အိၣ်မူပူၤတဂ့ၤ, ဒီးနီၢ်ခိက့ၢ်ဂီၤမ့ၢ်ဂံၢ်စၢ်ဘါစၢ်နာ်က့ တၢ်တံာ်ပတၢ်တၢ်ကီတၢ်ခဲလၢသူၣ်လၢသးတခီန့ၣ် ပကသူၣ်ဆူၣ်သးဆူၣ် ပသူၣ်ဂဲၤသးဂဲၤ တဘိယူၢ်ဃီလၢတၢ်နာ်ကစၢ်ယွၤ တၢ်မုၢ်လၢ်ကစၢ် တၢ်အဲၣ်ကစၢ်ယွၤ တၢ်သန့ၤပသးလၢကစၢ်ယွၤအပူၤ ဒီးယွၤအဘျုးအဖှိၣ်ကသၣ်ထီၣ်ကအါထီၣ်ကဒိၣ်ထီၣ်လၢပူၤ တဘိယူၢ်ဃီကသ့ဒၣ်ဝဲ, ကွၢ်က့ၤပှၤကလုာ်ပှၤကညီ, ကွၢ်က့ၤပှၤထံဖိကီၢ်ဖိ, ကွၢ်က့ၤပဝဲသုးမုၢ်သံၣ်ဘိ, ဒီးကွၢ်က့ၤပဒိၣ်ပပှၢ် ထံလီၢ်ကီၢ်ပူၤ ထံဆၢကီၢ်ဆၢ ကလဲၤတၢ်လၢကစၢ်ကျဲမ့ၢ်ကျဲတီအပူၤခဲလၢာ်ခဲဆ့, ဒီးဟဲက့ၤဆူယွၤအတၢ်ဃူတၢ်ဖိးအကျဲကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသ